ပှၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်ကိးဒံကိးဂၤ, တဂီၤညါ ယကဟဲ update ကအါထီၣ်တံၤသကိးသ့ၣ်တဖၣ် ဘၣ်ဃးဒီးပှၤကၠိဖိကးအူအီၣ်တဘ့ၣ်အံၤ အတၢ်ဂ့ၢ်တၢ်ကျိၤတစဲးဖိ, လီၤဂာ်ဘၣ်ယၤကါလၢပှၤကၠိဖိလဲၤဟးလိာ်ကွဲတဘျီညါအံၤ ကါန့ၣ်အိၣ်သၢခိၣ်, ယဆိကမိၣ်သးကါဒိၣ်န့ၣ်ဒုး ကအိၣ်ဝဲဒၣ် bus ကါတခိၣ်လီၤ. အဂၤဖၣ်န့ၣ်ဒီး ကကဲဝဲကါလၢအဂၤလီၤ ယဆိကမိၣ်ဒ်န့ၣ်, ဘၣ်မနုၤအဃိသတးလဲၣ် ပှၤသံအါဒုး ပှၤသံလၢ bus ကါအပူၤလီၤ. အဃိသတးဒီးန့ၣ် ယက update အါထီၣ်က့ၤတံၤသကိးသ့ၣ်တဖၣ်န့ၣ် ဘၣ်ဃးဒီးကၠိဖိဒီပုၢ်ဝဲၢ်ခံဂၤအဂ့ၢ် အဝဲပၣ်ဃုာ်လၢတၢ်လဲၤဟးလိာ်ကွဲတဘျီညါအံၤစ့ၢ်ကီး, တၢ်ကစီၣ်န့ၣ်တဲဝဲဒၣ်လၢ ကါန့ၣ်လဲၤသၢခိၣ်ဒ်သိးဒီးယတဲဖဲမုၢ်ကၢၢ်န့ၣ်လီၤ. အဝဲဒၣ် ကၠိဖိဒီပုၢ်ဝဲၢ်ခံဂၤအံၤန့ၣ် လီၤဂာ်ဘၣ်ယၤ ယတိၢ်မ့ၢ်တကမၣ်ဘၣ်န့ၣ် ကဲဝဲဒၣ် အပိာ်ခွါခံဂၤလၢာ်လီၤ. အဝဲ အဝဲၢ်ကၠီတဂၤန့ၣ် ကဲဝဲဒၣ်အိၣ်ဃုာ်တီၤ, မ့မ့ၢ်လၢအပုၢ်နီၢ်ဆံးအဃိန့ၣ် အိၣ်တတီၤဒံးလီၤ. တၢ်ကဲထီၣ်သးန့ၣ် တၢ်ကစီၣ်ကွဲးဝဲဒၣ်လၢဖဲလၢအဝဲဒၣ် တၢ်ဘံဘူစၢၤသၢ ပှၤလဲၤမၤစၢၤပှၤဖိဒံဖိသၣ်သ့ၣ်တဖၣ်ဟဲက့ၤ ပှၤခိၣ်ပှၤနၢ်လၢအူထါထါနံၤ လၢကၠိသ့ၣ်တဖၣ်အိၣ်သူၣ်လီၤအသးအလီၢ်န့ၣ်ဒီး အဝဲဒၣ်လဲၤအိၣ်န့ၢ်က့ၤဝဲပှၤဖိဒံဖိသၣ်လၢအပူၤဖျဲးသ့ၣ်တဖၣ်န့ၣ်, ဒီးပှၤကၠိဖိမိၢ်ပၢ်တနီၤလဲၤအိၣ်က့ၤအဖိလၢနီၢ်ကစၢ်ဒၣ်ဝဲစ့ၢ်ကီး ဟဲက့ၤ ထံၣ်ဖှိၣ်လိာ်သးလၢတၢ်လီၢ်တတီၤခဲလၢာ်ခဲဆ့ဘျီန့ၣ်ဒီး တၢ်ကစီၣ်န့ၣ်တဲဝဲဒၣ်လၢ ဖိသၣ်ပိာ်ခွါလၢအအိၣ်ဃုာ်တီၤတဂၤ အဝဲဒၣ် အမိၢ်ပၢ်ဟဲက့ၤလီၤအိၣ်ခိးအခိၣ်က့ၤ, တၢ်ကစီၣ်န့ၣ်တဲဝဲဒၣ်လၢအဝဲ ဟဲက့ၤထံၣ်ဝဲဒၣ်ဒီးအမိၢ်ပၢ်န့ၣ်ဒီး ဟဲက့ၤစံၣ်ဖိးဃုဝဲဒၣ် အမိၢ်အပၢ်, ဝံၤဘျီန့ၣ်ဒီး တဲဘၣ်ဝဲဒၣ်အမိၢ်ပၢ်တဲဝဲဒၣ် ဒ့ဒ့ဖိ တဟဲက့ၤလၢၤဘၣ် တဲဝဲဒၣ်ကန့ၣ် အဃိသတးဒီးန့ၣ်ဒီး ပှၤလၢအထံၣ်ဘၣ်ဝဲဒၣ် တၢ်လၢအကဲထီၣ်သးသ့ၣ်တဖၣ်န့ၣ် အဝဲပတၢ်ပှၤလဲၤဒီဒူၣ်ညါန့ၣ်ပှၤ အခီပညီန့ၣ် သ့ၣ်ညါဘၣ်လၢအဝဲဒၣ်အပုၢ်နီၢ်ဆံးအိၣ်တတီၤတဂၤန့ၣ် သံလံ ကကန့ၣ်မး, အဃိသတးဒီးန့ၣ်ဒီး အမိၢ်ပၢ်သူၣ်ဘၣ်ဒိသးဘၣ်ဒိ ဟီၣ်ဖိးဟုမးအဖိခွါလၢအအိၣ်ဃုာ်တီၤလၢအနီၢ်ဒိၣ်တဂၤန့ၣ်, အဃိသတးဒီးပှၤလၢအထံၣ်ဘၣ်တၢ်ဂ့ၢ်တၢ်ကျိၤလၢကဲထီၣ်သးသ့ၣ်တဖၣ်န့ၣ်ဒီး သူၣ်ဘၣ်ဒိသးဘၣ်ဒိဒိၣ်မးန့ၣ်လီၤ. တဲဝဲဒၣ်လၢအဝဲဒၣ်ဖိခွါဃုာ်တီၤတဂၤန့ၣ် အိၣ်ဝဲဒၣ်ကါသၢဘ့ၣ်တဘ့ၣ်, မ့မ့ၢ်လၢအပုၢ်နီၢ်ဆံးကတၢၢ်တဂၤ အဝဲအိၣ်ဝဲဒၣ် bus ကါလၢအအူအီၣ်တဘ့ၣ်အပူၤန့ၣ်လီၤ. အဃိသတးဒီးခီဖျိလၢအတၢ်ကတိၤထဲတထံၣ်တဲဝဲဒၣ်လၢပုၢ်တဟဲက့ၤလၢၤဘၣ်န့ၣ် ဒုးကဲထီၣ်ဝဲဒၣ်တၢ်သူၣ်ဘၣ်ဒိသးဘၣ်ဒိ ဆူပှၤလၢအထံၣ်ဘၣ် တၢ်လၢအကဲထီၣ်သးသ့ၣ်တဖၣ်အဂီၢ်န့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.